တဲကလီလံတၢ် 4 မံးနံး 5 မံးနံးလံဒီးဝဲအံၤ, ကဲ, ပဒ်လံဃ့သ့လီၤ, အိၣ်ကွၢ်စၢ်ဝဲတဘျီမၤသးဒ်လဲၣ်, Share computer, post recording, disable hiding video and watermark, share click a meeting. ယဆိကမိၣ်န့ၣ်မ့ၢ်က့ၤထံလီၤ. ကွၢ်စၢ်ကွၢ်န့ၢ်ဧါတန့ၢ်ဧါ, ခဲက ကဲ, ဂီၤနံၤဟါနၤလၢအဂ့ၤ ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးဖုသီသံ ပဟဲက့ၤကဒါက့ၤ လၢ podcast ဖဲအံၤ ဒီးပအဲၣ်ဒိးဒုးသ့ၣ်ညါက့ၤတၢ်ဂ့ၢ်လီၤဆီအိၣ်တခါ, လီၤလီၤဆီဆီတၢ်လၢပှၤလၢ မ့ၢ်တဲပှၤကညီဖိခဲလၢာ်အဂီၢ်လီၤ. နာ်က့လီၤလီၤဆီဆီဒၣ်တၢ်လၢပှၤ ပကိးလၢဖုဖုပှဲၤမူအဖိအလံၤသ့ၣ်တဖၣ် လၢဘၣ်ဃးဒီးလါပှဲၤပှၤ, ဒီးပနၢ်ပၢၢ်လၢဒ်သိးပှၤခရံာ်ဖိန့ၣ် အိၣ်မဟါအိၣ်ဘှံးနံၤမုၢ်ဃုနံၤ, ခီမ့ၢ်ဒီးအိၣ်န့ၣ်န့ၣ် အဃိဒီးလၢ ဖုပှဲၤမူအဖိအလံၤန့ၣ်ဒီး အိၣ်စ့ၢ်ကီးလါပှဲၤနီၤ လါပှဲၤပှၤနီၤ. အဃိဒီးဘၣ်မနုၤတၢ်သ့ၣ်တဖၣ်န့ၣ် ဟဲအိၣ်ထီၣ်ဒ်လဲၣ်န့ၣ်ဒီး ပကနုာ်လီၤသံကွၢ်ဒီး ဖုသီသံကတဲပၠးန့ၢ်က့ၤအဖိအလံၤ, ဒီးတချုးလၢပလဲၤသကိးဒ်လၢတၢ်နၢ်ဟူဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်ဘၣ်နီၤ, ဒ်သိးပသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ခဲအံၤပက့ၤလီၤက့ၤတၢ်ဆၢကတီၢ်လၢပဖုသီသံအစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုး မ့ၢ်မ့ၢ် တၢ်ဘျုးတၢ်ဖှိၣ်လီၤ. ဒီးတဟါအံၤ တၢ်ဆိကတၢၢ်တမံၤ ပသးခုဒီးပစံးဘျုးစံးဖှိၣ်က့ၤ ပဖိပလံၤ ပှၤကညီဖိ လၢအိၣ်လၢမုၢ်ထီၣ်အိၣ်လၢမုၢ်နုာ် ကျံၤထံကျံၤကၠီ ဆၣ်ကဆီမဲာ်လၤကၣ်ဖီလာ်ကိးဂၤဒဲး ပပာ်လုၢ်ပာ်ပှ့ၤ လၢအဒိၣ်တဂၤပျဲၢ်လၢဆံးတဂၤလီၤ. ဖုသီသံအနီၢ်ကစၢ် ပာ်လုၢ်ပာ်ပှ့ၤအပှၤကလုာ်ဒိၣ်န့ၢ်ဒၣ်အကစၢ်, မ့မ့ၢ်အကစၢ်န့ၣ်အသးပှၢ်လံ ဒီးပှၤသးတဲ မုၢ်ဃ့ၢ်လီၤဘီလိဘံတဃ့လၢၤဘၣ်. အဃိဒီး အဲၣ်ဒိးဟ့ၣ်တၢ်သ့ၣ်ညါနၢ်ပၢၢ်ဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဖိပလံၤပပှၤကလုာ်ပှၤသူၣ်ဘီၣ်သးစၢ်ခဲလၢာ်တဖၣ် လၢမ့ၢ်ပှၤလုၢ်ဒိၣ်ပှ့ၤဒိၣ်ဒီးမုၢ်နံၤမုၢ်သီထီ တကးအမဲာ်ညါဆၢကတီၢ်ခွဲးကယၤဘၣ်လၢဃုတၢ်ကူၣ်ဘၣ်ကူၣ်သ့ ဒီးဖုနာ်န့ၢ်သုလၢသုမ့ၢ်ပှၤလုၢ်ဒိၣ်ပှ့ၤဒိၣ်ဒိၣ်န့ၢ်ဒံးသုကိးဂၤဒဲးလီၤ. ပပာ်လုၢ်ပာ်ပှ့ၤသုဒ်န့ၣ် အဃိဒီးတဟါအံၤန့ၣ် ဖဲအဲၣ်ဒိးတဲနၢ်ပၢၢ်လီၤက့ၤ ပသးဘၣ်ဃးလၢ ဖုပှဲၤမူအဖိအလံၤ ဖုဖိဖုလံၤ ကဲထီၣ်သးခံဖု လၢမ့ၢ်လါပှဲၤဒီးလါပှဲၤပှၤအဂ့ၢ်န့ၣ် ကဲထီၣ်သးအဂ့ၢ်အကျိၤဒ်လဲၣ်. အဝဲပဖုလုၢ်ဒိၣ်ပှ့ၤဒိၣ်ခံဂၤ လၢဘၣ်တၢ်ကိးအီၤလၢဖုကျဲခိၣ်ဒီး ဒိၣ်ပှ့ၤဒိၣ်လၢပဂီၢ် လၢအကၠီၣ်ထီၣ်ဖုဖုပှဲၤမူအဘီအမုၢ်လီၤ. တၢ်မူအံၤန့ၣ် ကဲထီၣ်ဝဲပဖုတၢ်မူ, ဒီးလၢခံန့ၣ် ဖိလံၤကိးလၢဖုတၢ်မူကစၢ်, ဒီးပဖုကျဲခိၣ်န့ၣ် အဝဲန့ၣ်မ့ၢ်ဝဲဒၣ်ပဖုယွၤဒိၣ် ယုၢ်န့ၣ်မံၤလၢကျဲခိၣ် လၢကဘၣ်ဒုးနဲၣ်က့ၤ ကျဲမုၢ်ကျဲတီ လၢကညီဖိခဲလၢာ်အဂီၢ် ဒ်မ့ၢ်ပှၤတကလုာ်အကျဲအကပူၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ပှၤခံဂၤအံၤန့ၣ် ဖုတဲအီၤဒ်လဲၣ်, ဖုယွၤဒိၣ်တဲအီၤဒ် ဒ်နမံၤမ့ၢ်တၢ်မူအသိးဒီး လဲၤဆူနပှၤကလုာ်အကျါ, ဒီးမၤမူထီၣ်က့ၤနပှၤကလုာ် လၢတၢ်မၤသံအီၤသ့ၣ်တဖၣ်န့ၣ် မၤမူထီၣ်က့ၤအီၤ. ပှၤကလုာ်ဂၤဟဲမၤသံနပှၤကလုာ် ဒီးမၤမူထီၣ်က့ၤအီၤ. အဝဲန့ၣ်နမူနဒါ ဒီးမ့မ့ၢ်နဲန့ၣ် ဒ်နမ့ၢ်ကျဲခိၣ်အသိးဒီး နပှၤကလုာ်အမူထီၣ်က့ၤန့ၣ် ဒုးနဲၣ်က့ၤအကျဲမုၢ်ကျဲတီ တဲဒၣ်ဒ် လၢတၢ်န့ၣ်အဃိန့ၣ်ဒီး အဝဲ ပှၤခံဂၤအံၤန့ၣ် ဒ်ဖုယွၤဒိၣ်ဟ့ၣ်လီၤအီၤမူဒါအသိးန့ၣ်ဒီး ပဖုတၢ်မူန့ၣ် ဒ်အမ့ၢ်ပှၤတဂၤလၢဒိးန့ၢ်ဘၣ်ဝဲမံၤလၤသးကပီၤလၢတၢ်မူဒီးကဘၣ်မၤမူထီၣ်က့ၤပှၤကလုာ်န့ၣ် ဒ်သိးပှၤကညီဖိအတၢ်စူၢ်တၢ်နာ် ပှၤကညီဖိအတၢ်ဘူၣ်တၢ်ဘါလၢဖုပှဲၤမူဒုးအိၣ်ထီၣ်ဝဲအံၤန့ၣ် ကအိၣ်ဖျါထီၣ်က့ၤဝဲဒီး အစိအကမီၤကအိၣ်ဖျါထီၣ်က့ၤဝဲဒီး တၢ်ယူးယီၣ်ပာ်ကဲအဂီၢ်န့ၣ် တၢ်သုတမၤတံာ်တာ်ဒီးတၢ်သုတထံၣ်ကမၣ်အီၤတဂ့ၤန့ၣ် အဝဲပဖုတၢ်မူန့ၣ်လဲၤဝဲဒၣ်ဆူကီၢ်ပဒိၣ်ဖဲန့ၣ်အခါန့ၣ် ကမ့ၢ်ဖဲ မၤဆးလးအစိၤ ဖးဆးဖးလးအစိၤကတၢၢ်ကွံာ်လံ မၤဆးလးအစိၤဖဲန့ၣ်ဒီး ဖဲန့ၣ်ဒီးအဝဲလဲၤထီၣ်ပတံထီၣ်ဝဲတၢ်ဂ့ၢ်ဆူလီၢ်ခၢၣ်သးဒီး တဲဝဲဒၣ်ဒ်လဲၣ် ခဲအံၤမ်ပဒိၣ်ကဟ့ၣ်ပတၢ်ပျဲ ဒီးသုတမၤတံာ်တာ်ပှၤတဂ့ၤ လၢ ပကမၤပတၢ်ဘူၣ်တၢ်ဘါ ဘျီဒီးပဒိၣ်သုကွၢ်အီၤဒ်အံၤ, ကဲ, မ့မ့ၢ်ဒ်န့ၣ်န့ၣ် နတၢ်ဘူၣ်တၢ်ဘါန့ၣ် အထူအထံးဟဲဖဲလဲၣ်. ဒီးပဖုတၢ်မူန့ၣ် စံးဆၢဝဲဒၣ်လံ, ပတၢ်ဘူၣ်တၢ်ဘါန့ၣ် မ့ၢ်ဝဲဒၣ် ထံလီၢ်ကီၢ်ပူၤအတၢ်ဘူၣ်တၢ်ဘါလီၤ. တၢ်ဘူၣ်တၢ်ဘါလၢအဖီထီၣ်ဝဲဒၣ်လၢထံလီၢ်ကီၢ်ပူၤလီၤ. တဲရေးဘာသာ ပြည်တွင်းသာသနာ တဲဒၣ် တမ့ၢ်လၢအဟဲလၢထံဂၤကီၢ်ဂၤထံဒိၣ်ကီၢ်လဲၢ်ဘၣ်. မ့မ့ၢ်တခီမ့ၢ် တၢ်ဘူၣ်တၢ်ဘါတခါလၢအဖီထီၣ်လၢထံလီၢ်ကီၢ်ပူၤန့ၣ်လီၤ. မ့ၢ်ထံလီၢ်ကီၢ်ပူၤအတၢ်ဘူၣ်တၢ်ဘါလီၤ. ဒီးဒ်န့ၣ်အသိးန့ၣ်ဒီး ပဒိၣ်သုကွၢ်ဒ်လဲၣ်. မ့မ့ၢ်ဒ်န့ၣ်န့ၣ် နပာ်ပနီၣ်အမုၢ်နံၤဒိၣ်ဖဲလဲၣ်. ဒီးဖဲန့ၣ်ဒီး ပဖုတၢ်မူန့ၣ် ပာ်ဖျါထီၣ် ပမုၢ်နံၤဒိၣ်န့ၣ် မ့ၢ်ဝဲဒၣ် မုၢ်နံၤကၠီဆံလါပှဲၤပှၤ ဒီးဒ်န့ၣ်အသိးန့ၣ်ဒီး ပဒိၣ်တဲအီၤဒ်အံၤ, ကဲ, မ့မ့ၢ်ဒ်န့ၣ်န့ၣ် ကီၢ်ဝဲအပူၤန့ၣ် တၢ်ဘူၣ်တၢ်ဘါထူလံၤအိၣ်တခါလံ လၢအမ့ၢ်ဘိဒၣ်န့ၣ်. အဃိန့ၣ်န့ၣ် ခဲအံၤန့ၣ် ဒ်သိးဒီး တၢ်အ့ၣ်လိာ်ဆိးက့သုတအိၣ်တဂ့ၤအဂီၢ်န့ၣ် နကဘၣ် နမ့ၢ်အဲၣ်ဒိးလၢလဲၤသးဘျ့ဘျ့ဆှီဆှီ သုတကဲထီၣ်တၢ်ကီတၢ်ခဲန့ၣ် နကဘၣ်က့ၤမၤဘၣ်လီၤက့ၤဝဲမုၢ်နံၤဝဲအံၤ. အဝဲ ကီၢ်ဝဲအံၤအပူၤ တၢ်ဘူၣ်တၢ်ဘါထူလံၤလၢမ့ၢ်ဘိဒၣ်န့ၣ် အိၣ်ဝဲဒၣ်လါပှဲၤ, အဃိန့ၣ် နမ့ၢ်က့ၤမၤဘၣ်လီၤတၢ်ခါအံၤန့ၣ်န့ၣ် တၢ်ကီတၢ်ခဲတအိၣ်ဘၣ်. တၢ်ဃူတၢ်ဖိးအိၣ်လီၤ. အဃိန့ၣ် မ့ၢ်တမၤဘၣ်လီၤတၢ်ဝဲအံၤန့ၣ်န့ၣ် ပမ့ၢ်ဟ့ၣ်နခွဲးနာ်က့န့ၣ် တၢ်ဃူတၢ်ဖိးအိၣ်တသ့ဘၣ်. အဝဲ သုးပဒိၣ်န့ၣ်တဲအီၤဒ်န့ၣ်, တဲအီၤဒ်န့ၣ်ဘျီဒီး ပဖုတၢ်မူန့ၣ်အၢၣ်လီၤ, အၢၣ်လီၤဝဲဘျီဒီး အဝဲဟဲက့ၤသိၣ်ဖိသိၣ်လံၤဒီးတဲဝဲဒၣ်ဒ်အံၤ, ဖိလံၤဧၢ, ပမၤမိၢ်ပၢ်ဖုဖုအတၢ်စံးပာ် ဒီးမိၢ်ပၢ်ဖုဖုသူၣ်ပှၢ်သီပှၢ်, ဃံတဘၣ်န့ၣ်ဘီဘၣ် ကုတဘၣ်န့ၣ်ဘီဘၣ် တဲဒၣ်. ဒ်န့ၣ်အသိးန့ၣ်ဒီး ခဲအံၤန့ၣ် အလီၢ်အိၣ်လၢပကဘၣ်မၤဘၣ်က့ၤ လါပှဲၤပှၤလီၤ. တၢ်လၢလါပှဲၤပှၤစံးတၢ်န့ၣ် အဒိအတဲာ်အိၣ်လၢမိၢ်ပၢ်ဖုဖုမၤဝဲဒၣ် သံဒါန့ၣ်, သံဒါန့ၣ် အဘၣ်န့ၣ်အိၣ်လၢအပူၤလီၤ. အဆူၣ်န့ၣ်အိၣ်လၢအချၢ, တၢ်လၢလါပှဲၤပှၤန့ၣ် မ့ၢ်ဝဲဒၣ်တၢ်ပှဲၤအိၣ်ပှဲၤပာ်. အဃိန့ၣ် တၢ်ပှဲၤအိၣ်ဃံးန့ၢ်တၢ်ဘျီခိၣ်, အဃိန့ၣ်န့ၣ် ပကဘၣ်မၤဘၣ်က့ၤအီၤလီၤ. ဒ်ပမၤမိၢ်ပၢ်ဖုဖုအတၢ်စံးပာ်အသိးန့ၣ်ဒီး ပကဘၣ်မၤဘၣ်က့ၤ, ဃံတဘၣ်န့ၣ်ကဘၣ်ဘီဘၣ်က့ၤ, ကုတဘၣ်ဘၣ်ဘီဘၣ်က့ၤ. ဒီးဖိလံၤကနၣ်ဒီး မ့ၢ်တၢ်လၢအလိၤလီၤ, မ့ၢ်တၢ်လၢအကြၢးကကိးလီၤ, ဒီးဖိလံၤအၢၣ်လီၤ. ဒီးဖိလံၤအၢၣ်လီၤဘၣ်ဆၣ်ဒီးဖဲန့ၣ်န့ၣ် တၢ်မူလီၤန့ၣ် ပှၤတလဲၤအိၣ်လါပှဲၤပှၤလဲၣ်, ပှၤလဲၤအိၣ်က့ၤလါပှဲၤ, ပှၤလဲၤအိၣ်လါပှဲၤဘျီဒီး ကးထီၣ်ဖဲန့ၣ်န့ၣ် တၢ်မူလီၤန့ၣ် ပှၤလဲၤအိၣ်လါပှဲၤန့ၣ် က့ၤအိၣ်ကဲထီၣ်ကးဒီးခံနံၤ, လါပှဲၤ လါပှဲၤပှၤ, လါပှဲၤ လါပှဲၤပှၤဘျီဒီး လၢခံန့ၣ် အဝဲပဖုတၢ်မူန့ၣ် တဲဝဲဒၣ်ကယဲၢ်ပှၤလၢအဟဲအိၣ်လါပှဲၤလၢတၢ်မူလီၤဝဲအံၤန့ၣ် ကဘၣ်ပိာ်သးခံခဲလၢာ်လီၤ. မ့ၢ်တပိာ်သးခံန့ၣ် ဟဲအိၣ်လါပှဲၤပှၤလၢတၢ်လီၢ်ဝဲတသ့ဘၣ်. သးဝဲသးမံၤလၢကဲထီၣ်ဝဲဒၣ် တၢ်မူအံၤန့ၣ် ဟဲကဲထီၣ်သးလၢတၢ်မူလီၤဖဲအံၤလီၤ. တၢ်မူလီၤန့ၣ် ဘၣ်ဃးဒီးသးလီၤ. ပှၤတဂၤလၢ်လၢ်လၢမ့ၢ်ဟဲအိၣ်လၢပှဲၤလၢ ပှဲၤပှၤလၢတၢ်မူလီၢ်န့ၣ် ကဘၣ်ပိာ်သးခံခဲလၢာ်လီၤ. မ့ၢ်တပိာ်သးခံတဘၣ်ဟဲအိၣ်ဖံးတဂ့ၤ တဲဒၣ်. ဒီးထဲန့ၣ်တဘျီလီၤဒီး တၢ်ဂ့ၢ်ကဲထီၣ်, တၢ်ဂ့ၢ်ကဲထီၣ်ဒီး ပှၤလဲၤစံးကွၢ်ဒၣ်ဖုကျဲခိၣ်, ကဲဖုဧၢ, ခဲအံၤပလဲၤအိၣ်လၢပှဲၤပှၤလၢတၢ်မူလီၢ်ပှၤတအဲၣ်လၢၤဘၣ်. ဒီးဖုကျဲခိၣ်တဲဝဲတလိၣ်ဘၣ်, ပှၤမ့ၢ်တအဲၣ်တလိၣ်ဘၣ်, တၢ်လီၢ်တအိၣ်ဖဲန့ၣ်တတီၤဘၣ်, တၢ်လီၢ်လၢအဂၤအိၣ်ဒီဒူၣ်လီၤ. ကးထီၣ်ပန့ၣ်ဘျီဒီး ပှၤလၢအပိာ်ဖုကျဲခိၣ်အခံတဖၣ်န့ၣ်မ့ၢ် တလဲၤအိၣ်လၢပှဲၤပန့ၣ်, ဟးအိၣ်က့ၤလၢပှဲၤပှၤလၢ ကရၢဖိအဟံၣ်တဖျၢၣ်တဖျၢၣ်တဖျၢၣ် လၢခံဘီဒုးအိၣ်ထီၣ်က့ၤလၢပှဲၤပှၤအဘျုးဒိၣ်. ဒ်န့ၣ်အသိးန့ၣ်ဒီး လၢတၢ်ဂ့ၢ်ဒ်န့ၣ်ဘျီဒီး ကရၢန့ၣ် ကဲထီၣ်ခံဖု, ကဲထီၣ်ခံဖုဘျီန့ၣ် ပဒိၣ်ခီန့ၣ် အဝဲတဲဝဲဒၣ်ပဖုတၢ်မူဒ်လဲၣ်, တဲဝဲဒၣ်ဒ် ခဲအံၤနမ့ၢ်ခိၣ်နၢ်တဂၤ လၢတဲတၢ်တဝံၤ မၤတၢ်တတ့ၢ်ဘၣ်. အဃိန့ၣ် ခဲအံၤန့ၣ် ဖံးနတၢ်ခွဲးတၢ်ယာ်တသ့ဘၣ်. ခီဖျိပှၤတပိာ်နခံခဲလၢာ်ဘၣ်. အဃိန့ၣ် ကဖျိးကွံာ်တၢ်ဘူၣ်တၢ်ဘါအံၤလီၤ. အဘျီဒီးဒ်န့ၣ်အသိးန့ၣ်ဒီး ပဖုတၢ်မူခီန့ၣ်တဲဝဲဒၣ်ဒ်လဲၣ်. မ့ၢ်လၢဖုကျဲခိၣ်အဃိန့ၣ် ပှၤတပိာ်သးခံခဲလၢာ်ဘၣ်. မ့တမ့ၢ်လၢဖုကျဲခိၣ်အဃိန့ၣ် ပှၤပိာ်သးခံခဲလၢာ်လီၤ. လၢတၢ်ဂ့ၢ်ဒ်န့ၣ်အသိးန့ၣ် ကြၢးလၢပဒိၣ်န့ၣ် ကဘၣ်ဟံးဝဲဒၣ်ဖုကျဲခိၣ်ဂ့ၢ်ဝီလီၤ. တဲဝဲဒ်န့ၣ် ဘျီဒီးကးထီၣ်ဖဲန့ၣ်န့ၣ် ပဒိၣ်န့ၣ် ဟံးထီၣ်ဝဲဂ့ၢ်ဝီဒီး ကိးဝဲဒၣ်ဖုကျဲခိၣ်, ကိးဝဲဖုကျဲခိၣ်ဘျီန့ၣ် ဘၣ်လဲၤထီၣ်ရူထီၣ်တ့ၢ်တၢ်ဂ့ၢ်လီၤ. လဲၤထီၣ်ရူထီၣ်တ့ၢ်ဘျီဒီး အဝဲတဲဝဲဒၣ်ဒ်လဲၣ်န့ၣ် ကဲ ခဲအံၤန့ၣ် ဘၣ်မနုၤလၢနတမၤတၢ်တမံၤဃီဒီးပဖုတၢ်မူလဲၣ်. ဒီးဖုကျဲခိၣ်န့ၣ် အဝဲတဲဝဲဒၣ်ဒ်အံၤ, တၢ်လၢယဲဒၣ်အံၤန့ၣ် အဝဲ ယကိးကွဲးဝဲဒၣ် ဖုမူပှဲၤမူလီၤ. ယတကိးကွဲးဝဲဒၣ် ပဖုတၢ်မူဘၣ်. အဃိန့ၣ် ယမၤဖုပှဲၤမူအတၢ်မၤလီၤ. ယတပိာ်ဖုတၢ်မူအခံဘၣ်, ယပိာ်ဖုပှဲၤမူအခံ. အဃိန့ၣ် ဖုပှဲၤမူန့ၣ် ဒုးအိၣ်ထီၣ်မုၢ်နံၤကၠီဆံလၢပှဲၤပှဲၤအံၤန့ၣ် တမ့ၢ်ယဒုးအိၣ်ထီၣ်ဘၣ်. သုမ့ၢ်တဲလၢယအိၣ်လၢပှဲၤပှဲၤကမၣ်န့ၣ် လၢညါဖုပှဲၤမူမၤဝဲန့ၣ် ဘၣ်မနုၤအဃိပှၤတဟံးတၢ်ကမၣ်လဲၣ်. လၢယကၠိမး ပှၤဟံးတၢ်ကမၣ် ဟံးလၢကျဲဒ်လဲၣ်. ယတမၤန့ၢ်တၢ်အပိာ် ယတမၤန့ၢ်တၢ်အယီၣ်ဘၣ်, ယမၤတၢ်အဘၣ်လီၤ. အဝဲစံးဆၢပဒိၣ်ဒ် ဒီးပဒိၣ်န့ၣ် ဟူးတုာ်ဝဲအတၢ်ကမၣ်တဘၣ်လၢၤဘၣ်. ခီဖျိလၢ အမၤဘၣ်ဒၣ် တၢ်မၤဒၣ် ဘိးဘၣ်သးထိပာ်တ့ၢ်လီၤ. အဃိန့ၣ် ဒ်န့ၣ်အသိးန့ၣ်ဒီး ဘိးဘၣ်သးသးသနာလီၤ. သးတမၤသးကစၢ်သးသးသနာ, သးမၤဘိးဘၣ်သးသးသနာ, ဘိးဘၣ်သးပာ်လီၤဝဲဒၣ် မုၢ်နံၤကၠီဆံလၢပှဲၤပှဲၤဒီး သးအိၣ်ဖဲန့ၣ်လီၤ. လၢတၢ်ဂ့ၢ်ဒ်န့ၣ်ဘျီဒီး အဝဲ ဟူးဝဲဖုကျဲခိၣ်အတၢ်ကမၣ်တဘၣ်, တဘၣ်ဒီး အဝဲ ဟ့ၣ်ဝဲတၢ်ပျဲ ဒ်လဲၣ်န့ၣ် ဖုကျဲခိၣ်တဲအီၤ, ခဲအံၤန့ၣ် ယတၢ်ကမၣ်တအိၣ်ဘၣ်, သုမၤတံာ်တာ်ယၤ, ဒီး ဒ်သုမၤတံာ်တာ်ယၤအသိး တၢ်လၢအလိၣ်ဒီးယၤ သုကဘၣ်မၤစၢၤက့ၤယၤ, ယတၢ်ကမၣ်တအိၣ်ဘၣ်. အဘျီဒီးပဒိၣ်န့ၣ်အၢၣ်လီၤ, ကဲမ့ၢ်တၢ်န့ၣ်န့ၣ် ပဘၣ်မၤစၢၤက့ၤနၤတၢ်မနုၤလဲၣ်. ဒီးဖုကျဲခိၣ်န့ၣ်တဲအီၤအံၤ, အခဲအံၤန့ၣ် ပဝဲပှၤကညီန့ၣ် ပအဲၣ်ဒိးထုးထီၣ်က့ၤ မိၢ်ပၢ်ဖံဖုဆ့ပျိၢ်တခွဲဘိအနီၣ် 100, အဃိန့ၣ် သုကဘၣ်ဟ့ၣ်ပှၤတၢ်ပျဲလီၤ. ဘျီဒီးပဒိၣ်န့ၣ်အၢၣ်လီၤ, အၢၣ်လီၤဘျီဒီးအဝဲ ဟဲက့ၤ, ဟဲက့ၤဘျီ တ့ထီၣ်ဝဲဒၣ် အဝဲ စံးဖးဒိၣ်တဖျၢၣ်, အဝဲတၢ်ဒုးအိၣ်ဖးဒိၣ်တဖျၢၣ်ဘျီဒီး ကိးန့ၢ်ဝဲဒၣ် ပှၤသူၣ်ဝံၣ်သးဆၢတၢ် ဒီးပှၤကးဒိသ့ၣ်တဖၣ် အါအါဂီၢ်ဂီၢ်, ခီဖျိလၢအဝဲကထုးထီၣ်က့ၤကညီအနီၣ် 100 ဆ့ပျိၢ်တခွဲဘိန့ၣ် အဝဲမၤဝဲမိၢ်ပှဲၤန့ၣ် သၢနံၤသၢသီ လၢယဲၢ်မိၢ်ကန့ၣ် မၤဝဲဒၣ်ဘျီဒီးကဲ တုၤလၢတၢ်ဆၢကတီၢ်ဘၣ်လၢပှၤကစးထီၣ်ပှဲၤလီၤန့ၣ် ကျိပိာ်, ကျိပိာ်ဘျီဒီး ပှၤကးတၢ်သ့ၣ်တဖၣ်လဲၤကးတဘူၣ်လၢၤဘၣ်, ပှၤလဲၤသးဝံၣ်တၢ်တက့ၢ်လဲၤတဘူၣ်လီၤ, လဲၤတဘူၣ်ဘျီဒီး တၢ်ဂ့ၢ်က့ၤဖုကျဲခိၣ်လီၤ. ကဲ ခဲအံၤဖုဧၢ, ပကစးထီၣ်ပှဲၤန့ၣ် ကျိပိာ်အဃိန့ၣ် ပစးထီၣ်တဘူၣ်ဘၣ်. အဘျီဒီးဖုကျဲခိၣ်အနီၢ်ကစၢ်န့ၣ် ဒိးထီၣ်ကါဒၣ်ရဲၣ်တဘျီဃီ လဲၤလီၤဃဲၤသးလၢဝ့ၢ်တကူၣ်, ဘျီလဲၤလၢလီၤဃဲၤသးဘျီ တဲကဲသုမ့ၢ်ခိၣ်နၢ်လၢလီၤဃဲၤသးန့ၣ် သုဟ့ၣ်ပတၢ်ပျဲလံ ပကမၤမိၢ်မၤပှဲၤန့ၣ် သုပှၤလဲၤခးပိာ်ကျိန့ၣ် သုကဲခိၣ်ကဲနၢ်ဒ်လဲၣ်, သုဟ့ၣ်လီၤတၢ်ကလုၢ်တတ့ၢ်ဘၣ်. ဘျီဒီး ခိၣ်နၢ်လၢလီၤဃဲၤသးန့ၣ် ကွဲးညါလံာ်စၢ်ဘ့ၣ် ဘျီဒီးဟဲက့ၤ ဝဲဖးဖျါထီၣ်ဝဲဒၣ်, ဖးဖျါထီၣ်ဝဲဘျီဒီး ကးဟီဖိလံ တဘၣ်နီတမံၤ လီၤဃဲၤသးဟ့ၣ်သးတၢ်ပျဲလံ, ဖးဖျါထီၣ်ဝဲဒၣ်လံာ်လၢပှၤဟံၣ်လီၤ. ဘျီဒီးကးထီၣ်ဝဲန့ၣ်န့ၣ် ဖိလံၤသ့ၣ်တဖၣ်န့ၣ် ကးလီၤ သၢနံၤသၢသီပှဲၤထီၣ်ဘျီန့ၣ် ထုးထီၣ်ဝဲနီၣ် 100 ဆံဖျၢၣ်တခွဲဘိ. ဒ်န့ၣ်အသိးန့ၣ်ဒီး မ့မ့ၢ်လၢ တၢ်လီၤမုၢ်လီၤဖးကဲထီၣ်သးခံနံၤအံၤန့ၣ် မ့မ့ၢ်လၢဖုအူပှဲၤမူ အသးသနၢ်အမုၢ်တနံၤအံၤန့ၣ် မၤဒ်သိးသိး လၢပှဲၤပှၤမ့ၢ်ဂ့ၤ, လၢပှဲၤဖိမ့ၢ်ဂ့ၤ, မၤဒၣ်ဖုအူပှဲၤမူအသးသနၢ်ဒ်သိးသိး, တနံၣ်တဘျီတနံၣ်တဘျီ တဘိဒွဲအလါထီၣ် 4 သီန့ၣ် မၤဒ်သိးသိး တကးဘၣ်အမဲာ်ညါန့ၣ် သဘျ့ဘျၢထံခရံာ်ဖိစ့ၢ်ကီး မၤဝဲဒ်သိးသိး အိၣ်လၢဖးဒိၣ်ဘျီ, မၤဒ်သိးသိးလီၤ. ဖုပှဲၤမူအသးသနၢ်လၢဖိလံၤခဲလၢာ်အဂီၢ် မၤဒ်သိးသိး, မၤဒ်သိးသိးန့ၣ် လၢတၢ်ဂ့ၢ်ဒ်အံၤန့ၣ် ပမ့ၢ်ဆိကမိၣ်ကွၢ်က့ၤန့ၣ်ဒီး တၢ်ဝဲအံၤ တၢ်လီၤဖးအံၤန့ၣ် မ့ၢ်ဒၣ် အဝဲ သုးမီၤစိရိၤပဒိၣ်ဒုးအိၣ်ထီၣ်န့ၢ်ပှၤ, ပတသ့ၣ်ညါအဃိန့ၣ်ဒီး ပလီၤဖးလၢတၢ်ဂ့ၢ်န့ၣ် ဒ်သိးအဝဲ ကဒုးကဲထီၣ်ဘၣ်ပကပိာ်တခိၣ်ပတဲတဒုလီၤ. ဘျီဒီးလၢခံန့ၣ် အဝဲဟဲလီၤဒီး ကဖၠူကွံာ်ဝဲတၢ်ဘူၣ်တၢ်ဘါဝံၤလီၤ. ကဖၠူကွံာ်ဝဲတၢ်ဘူၣ်တၢ်ဘါဝံၤန့ၣ် သ့ၣ်ညါဝဲအထူအထံး, ပှၤကညီဖိန့ၣ် မ့ၢ်ပှၤထူအထံးဖိ အဃိန့ၣ်န့ၣ် မ့ၢ်သ့ၣ်ညါက့ၤအတၢ်စံၣ်စိၤတဲစိၤ မ့ၢ်အိၣ်ဃူအိၣ်ဖိးန့ၣ် နမၤတနၢၤဘၣ် သ့ၣ်ညါဝဲဒ်န့ၣ်. ဒ်သိးဒီး တချုးလၢသ့ၣ်ညါလီၤသးပှၤကညီန့ၣ် ပကဘၣ်ဖၠူကွံာ်ဆိအထူအထံးဝဲအံၤလီၤ အတၢ်ဘူၣ်တၢ်ဘါဝဲ. ဟဲလီၤဘျီန့ၣ် ဟဲတဲဝဲဒၣ်ဒ်လဲၣ်န့ၣ် ကဲ သုတၢ်ဘူၣ်တၢ်ဘါဝဲအံၤန့ၣ် တမ့ၢ်တၢ်ဘူၣ်တၢ်ဘါမ့ၢ်အတီဘၣ်. ဘုရားစစ်မှန်န့ၣ် တစ်ခုပဲန့ၣ် တၢ်ဘူၣ်တၢ်ဘါလၢအမ့ၢ်တီကဘၣ်အိၣ်တခါဘၣ်. အိၣ်ခံခါန့ၣ် ပပာ်ပနီၣ်လၢမ့ၢ်တၢ်ဘူၣ်တၢ်ဘါမ့ၢ်တီတသ့ဘၣ်. ဘျီထဲန့ၣ်တဘျီဒီး ပှၤသူၣ်က့သးပှၢ်တဖၣ်န့ၣ် စံးဆၢန့ၣ် ကဲ သုမ့ၢ်ဖၠူက့ၤ လါပှဲၤပှၤဒီးလါပှဲၤဖိန့ၣ် က့ၤဖၠူက့ၤဆိ အဝဲပှၤဆၢဒ့ဒီးဆၢထံၣ်ဒ့ က့ၤဖၠူက့ၤဆိ တၢ်သ့ၣ်တဖၣ်န့ၣ် ကဲထီၣ်လၢပမဲာ်ညါ ခဲအံၤလၢ ကီၢ်ပယီၤပူၤန့ၣ် အိၣ်ဒီဒူၣ်ဒီထၢလီၤ. တၢ်တခါန့ၣ် ကဲထီၣ်လၢပမဲာ်ညါ အဝဲကိးကွဲးဒၣ်ခရံာ်ဒ်သိးသိးလီၤ. ကိးကွဲးခရံာ်ဒ်သိးသိးလီၤအဃိန့ၣ်န့ၣ် သုမ့ၢ်သးဖၠူက့ၤပှၤန့ၣ် ဖၠူက့ၤဆိတၢ်ခါန့ၣ် မ့ၢ်ဝံၤမးဟဲဖၠူက့ၤပှၤ ဒီးထဲန့ၣ်တဘျီဒီး ပဒိၣ်န့ၣ် ဒွးဝဲဒၣ်လၢ တၢ်ဘူၣ်တၢ်ဘါလၢခရံာ်ယၤဃီန့ၣ်ဒီး ဟဲလၢထံဒိၣ်ကီၢ်လဲၢ် ဘီမုၢ်အဒိၣ်အထီအဃိန့ၣ်ဒီး ဖၠူဝဲတဘူၣ်ဘၣ်. မ့ၢ်ဖၠူဝဲဒီး ပြဿနာ ကထီၣ်လၢဟီၣ်ခိၣ်ဒီဖျၢၣ် ဖၠူဝဲတဘူၣ်, ဖၠူဝဲတဘူၣ်ဘၣ်ဒီးတၢ်ဂ့ၢ်န့ၣ်လီၤပတုာ် လီၤပတုာ်ဒီးလၢခံန့ၣ် ဟဲကဒီးတဘျီဒီး အဲၣ်ဒိးဖၠူကွံာ်ဝဲလီၤ. ဟဲတဘျီန့ၣ် တဲဝဲဒၣ်ဒ်လဲၣ်, ကဲ ခဲအံၤန့ၣ် ပမ့ၢ်ပာ်ပနီၣ်သုလၢမ့ၢ်တၢ်ဘူၣ်တၢ်ဘါတခါန့ၣ် ပှၤနီၣ်ဂံၢ်မ့ၢ်တပှဲၤထီၣ် 5000 ဆူအဖီခိၣ်န့ၣ် ပပာ်ပနီၣ်လၢမ့ၢ်တၢ်ဘူၣ်တၢ်ဘါတသ့ဘၣ်တဲဒၣ်. အဃိန့ၣ် ခဲအံၤသုတၢ်ဘူၣ်တၢ်ဘါန့ၣ် အပှၤနီၣ်ဂံၢ်ဆံးအါလဲၣ် သုကဘၣ်ဆှၢထီၣ်လၢပအိၣ်ပကွၢ်, အနီၣ်ဂံၢ်မ့ၢ်တပှဲၤ 5000 န့ၣ် ပကဖၠူကွံာ်အီၤ ဆူအဖီခိၣ်န့ၣ်, မ့ၢ်ပှဲၤထီၣ် 5000 ဆူအဖီခိၣ်မး ပပာ်ပနီၣ်လၢမ့ၢ်တၢ်ဘူၣ်တၢ်ဘါတခါသ့. ဘျီဖဲန့ၣ်န့ၣ်ဒီး ဒ်ပဒိၣ်ဟ့ၣ်လီၤတၢ်ကလုၢ်အသိးဒီး ပှၤထၢဝဲဒၣ်ကရၢဖိအနီၣ်ဂံၢ်, ထၢဝဲကရၢဖိနီၣ်ဂံၢ်ဒီး ပှဲၤထီၣ်ဝဲဒၣ်ပှၤ 50,000 ဘျဲၣ်. တၢ်ဝဲန့ၣ်အခါန့ၣ် ပှၤကထၢဝဲလၢတၢ်လီၢ်ကိးပူၤဒဲးထၢတသ့ဘၣ်, ခီဖျိတၢ်ပၢၢ်ဆၢ တၢ်သဘံၣ်သဘုၣ်အဆၢကတီၢ် ပှၤထၢလၢပှၤထၢသ့ထၢသ့လီၤ. ပှၤထၢတလၢာ်ဘၣ်. ဒီးပှဲၤထီၣ် 50,000 ဘျဲၣ်ဘၣ် ပှၤတီၣ်ထီၣ်ဝဲဒၣ်, ပှၤလဲၤတီၣ်ထီၣ်ဘျီဒီး အဝဲကွၢ်လီၤ, ကွၢ်လီၤဝဲဘျီဒီး ဒ်အဝဲဟဲတဲဝဲဒၣ် 5000 ဆူအဖီခိၣ်ဒီး ခဲအိၣ်လၢ 50,000 လၢအဖီခိၣ်, ဘျီဒီးစံးကွၢ်ဝဲဒၣ်, ကဲ သုတၢ်ဘူၣ်တၢ်ဘါအနီၣ်ဂံၢ်ပှဲၤအံၤန့ၣ် အိၣ်လၢတၢ်လီၢ်ဖဲလဲၣ်. အိၣ်လၢတၢ်လီၢ်ဖဲလဲၣ်ဘျီဒီး ပှၤတဲအီၤလၢ တၢ်ဘူၣ်တၢ်ဘါဝဲအံၤန့ၣ် လၢကီၢ်ပယီၤတဘ့ၣ်အပူၤန့ၣ် အိၣ်လၢပြည်နယ်ကိးဘ့ၣ်ဒဲးလီၤ. အိၣ်လၢ ရန်ကုန်တဲ, ပဲခူးတဲ, မန္တလေးတဲ အိၣ်ခဲလၢာ်. ဒီပုၢ်တၢ်ဘၣ် ကရင်ပြည်နယ် ကယားပြည်နယ် အိၣ်ခဲလၢာ် လၢထံထၣ်ဆူန့ၣ်က့အိၣ် ဒ်န့ၣ်အသိးန့ၣ်ဒီး အဝဲတဲဝဲဒၣ် တၢ်ဘူၣ်တၢ်ဘါတခါအံၤ အနီၣ်ဂံၢ်အိၣ်ပှဲၤအံၤ အိၣ်လၢတၢ်လီၢ်ပှဲၤအံၤ ဘၣ်မနုၤအဃိသတးတသ့ၣ်ညါလဲၣ်. တဲဒ် သုတဒုးသ့ၣ်ညါ ဒီးတသ့ၣ်ညါလဲၣ်. ဒီးတၢ်ထံဆၢကဒါက့ၤအီၤအသီတထံၣ်န့ၣ်ဒ်အံၤ, ကဲ, ကီၢ်တဘ့ၣ်အံၤန့ၣ် ပသ့ၣ်ညါလၢနတဲနကပၢတမ့ၢ်ဧါ. ဒ်နကိးလီၤလၢပဒိၣ်တဖုဒီး နပၢကီၢ်တဘ့ၣ်အံၤန့ၣ် တၢ်ဘူၣ်တၢ်ဘါဝဲအနီၣ်ဂံၢ်ပှဲၤအံၤဒီး နတသ့ၣ်ညါန့ၣ်မ့ၢ် နပၢကီၢ်ဒ်လဲၣ်. ပှၤနီၣ်ဂံၢ်ပှဲၤအံၤနတသ့ၣ်ညါန့ၣ် နပၢကီၢ်ဒ်လဲၣ်. ဘျီဒီး အဝဲထံဆၢတဘၣ်, တၢ်ကီၢ်တဘ့ၣ် နတဲနပၢတမ့ၢ်ဧါ. တၢ်ဘူၣ်တၢ်ဘါပှၤနီၣ်ဂံၢ်ပှဲၤအံၤ နတသ့ၣ်ညါန့ၣ် နပၢကီၢ်ဒ်လဲၣ်. ဘျီ ပဒိၣ်ဝဲထံဆၢက့ၤဝဲတဘၣ်, ကဲဝဲအစုလီၤ. ခီပညီပၢတၢ်န့ၣ် တမ့ၢ်လၢအကွၢ်ထံကွၢ်ဆးဒီး ပၢနၢ်စံၣ်နၢ်စူၤအဖျါဒ်န့ၣ်, ဘျီဒီးတတဲနီတမံၤက့ၤ, က့ၤဒီးဖဲ 2013 နံၣ် ကလဲၤန့ၣ် စိာ်ထီၣ်ကဒီးတဘျီ, စိာ်ထီၣ်ကဒီးတဘျီဒ်လဲၣ်န့ၣ် တဲဝဲဒၣ် ဃ့ထီၣ်ဝဲဒၣ်တၢ်ဘူၣ်တၢ်ဘါဝဲအံၤ အကၠိဘါယွၤနီၣ်ဂံၢ်, မ့ၢ်တပှဲၤထီၣ်အဖျၢၣ် 300 န့ၣ် သးကဖျိးကဒီး, ဒီးဖဲန့ၣ်အခါန့ၣ်ဒီး ယဲယဟဲဝံၤလံလၢ ဘၣ်ကီဘၣ်ခဲဒဲကဝီၤ, ဒီးပှၤလူၤထၢကၠိ အဘျီၣ်ဒိၣ်အနီၣ်ဂံၢ်, တၢ်ဘူၣ်တၢ်ဘါဝဲအဘျီၣ်ဒိၣ်နီၣ်ဂံၢ်, ဒီးယဆိကမိၣ်လၢ ပှၤဆှၢထီၣ်ဒီးပှဲၤ, မ့ၢ်တပှဲၤဒီးဖျိးက့ၤလံအဝဲသ့ၣ်, တၢ်ဒၣ်ယသ့ၣ်ညါထံ ယသ့ၣ်ညါဒၣ်အိၣ်တ့ၢ်စှၤလံ တၢ်ဘူၣ်တၢ်ဘါဝဲဘျီၣ်ဂ့ၤ, ယလဲၤလီၤတုၤလၢနတဲ ဆံးဘိၣ်လၢ တိၢ်တ့ၢ်လၢန့ၣ် အိၣ်ခဲလၢာ်ဒီး တၢ်ဘူၣ်တၢ်ဘါဝဲအကၠိဖိအိၣ်ခဲလၢာ်လီၤ. ဒ်သိးဝ့ၢ်တကူၣ် မီၢ်ကံၢ် အကၠိအိၣ်ဂီၤဒီး တီအူဒီးအိၣ်အိၣ်, ပကိဒီးအိၣ်အိၣ်, ယဲၢ်မိၢ်ဒီးအိၣ်, ဖးဒိၣ်ပျီဒီးအိၣ်အိၣ်, တလံၣ်မီၢ်လၢလွဲၢ်ကီၢ်အိၣ်, တၢ်ဘူၣ်တၢ်ဘါဝဲအကၠိအိၣ် လၢကစၢၢ်ခိၣ်နာ်က့အိၣ်, ကညီ ကညီဖးစဲၣ်အိၣ်လၢကရံၣ်နံၣ်အိၣ်, ဒီးလၢသုးက့ယဲၢ်ပူၤန့ၣ် သုးက့သၢအိၣ်, သုးက့ယဲၢ်အိၣ်, တၢ်ဘူၣ်တၢ်ဘါဝဲယၤကၠိဖိန့ၣ် အိၣ်တလံလီၤ. လၢတၢ်န့ၣ်အဃိဒီး ယဆိကမိၣ်လၢ အဝဲပှၤဆှၢထီၣ်ကၠိအဖျၢၣ် 300, ကၠိဘါယွၤအဖျၢၣ် 300 ယဆိကမိၣ်ပှဲၤလီၤမး. အဃိတုၤခဲဒီး ယတနၢ်ဟူနီတမံၤဘၣ်, ဒီးဆူမဲာ်ညါန့ၣ်ဒီး တၢ်သ့ၣ်တဖၣ်အံၤန့ၣ် ယဲတၢ်နၢ်ပၢၢ်ကါအံၤမး ပှၤတဖု ပှၤတကရၢ ပှၤတဒူၣ် လၢအဲၣ်ဒိးမၤဟါမၢ်ဝဲပှၤကလုာ်ဒူၣ် ဃုကျဲလီၤ. အဃိန့ၣ်ဒီး ပဝဲကညီဖိန့ၣ် ပမ့ၢ်တပလီၢ်ပသးန့ၣ် ပကလီၤတံၢ်က့ၤဆူတၢ်လ့ပစီအပူၤလီၤ. အဃိန့ၣ် ယဆၢမုၢ်လၢ်လၢဖုဖိဖုလံၤ လၢပှဲၤဖိမ့ၢ်ဂ့ၤ လၢပှဲၤပှၤမ့ၢ်ဂ့ၤ, ပမ့ၢ်ဖုဖိဖုလံၤဒ်သိးသိးလီၤ. ဒ်ပဖုတၢ်မူတဲဝဲအသိးန့ၣ် မ့ၢ်ဒၣ်စုစံၣ်စုထွဲ, စုစံၣ်စုထွဲအကစၢ်တဂၤဃီလီၤ. တဲဒၣ် စုစံၣ်ဒီးစုထွဲန့ၣ် အကစၢ်တဂၤဃီလီၤ. စုစံၣ်မၤတၢ် စုထွဲတသ့ၣ်ညါ, စုထွဲမၤတၢ် စုစံၣ်တသ့ၣ်ညါ, စုစံၣ်စုထွဲအကစၢ်တဂၤဃီလီၤ. အဃိန့ၣ်ဒီး ပမ့ၢ်ကွၢ်လၢပစုစံၣ်ဒီးပစုထွဲန့ၣ် ပမ့ၢ်ဟးန့ၣ် စုထွဲမ့ၢ်လဲၤမဲာ်ညါ စုစံၣ်က့ၤလီၢ်ခံ, စုစံၣ်မ့ၢ်က့ၤလီၢ်ခံ စုထွဲလဲၤမဲာ်ညါ မၤသးဒ်န့ၣ်. အဃိန့ၣ်ဒီး ဘၣ်ဃးလၢတၢ်ဘူၣ်တၢ်ဘါလၢမ့ၢ်ပှၤကညီ အတၢ်ဘူၣ်တၢ်ဘါလၢဖုကမူဒုးအိၣ်ထီၣ်ဝဲအံၤန့ၣ် မုၢ်နံၤခံနံၤအံၤန့ၣ် ပဖုတၢ်မူကစၢ်တဲဝဲဒၣ်လၢ မ့ၢ်ဒၣ် စုစံၣ်စုထွဲအတၢ်မၤလီၤ. စုစံၣ်စုထွဲအကစၢ်န့ၣ် မ့ၢ်တဂၤဃီလီၤ. တၢ်ဘူၣ်တၢ်ဘါလၢ မုၢ်မဆါတနံၤလၢမ့ၢ်ဖိအဲၣ်ဖိ အတၢ်ဘူၣ်တၢ်ဘါအံၤ မ့ၢ်ဖုကမူမၤဖျါထီၣ်က့ၤဒုးအိၣ်ထီၣ်က့ၤ လၢဖံကၠိဖံကၠိန့ၣ်လီၤ. ဖံကၠိဖံကၠိန့ၣ် တၢ်အိၣ်လၢပှဲၤပှၤ ဒီးတၢ်အိၣ်သုးအိၣ်ထီၣ်လၢန့ၣ် အိၣ်ဝဲတနံၤတဘျီ အိၣ်တနံၤတဘျီ, တၢ်လၢတၢ်အိၣ်သုးအိၣ်ထီၣ်လၢန့ၣ် မ့ၢ်ဝဲဒၣ်နံၣ်ဆဲးဆၢ, အိၣ်ဝဲဒၣ် 4 သီ, အိၣ်ဝဲဒၣ်လၢတချုးလၢလါဘၢ, အိၣ်ဝဲတုၤလၢလါဖျါမုၢ်မုၢ်လီၤ, ဒီးကဲထီၣ် 4 သီ, ဒီးကိးဝဲဒၣ်လၢတၢ်အိၣ်သုးအိၣ်ထီၣ်လါ, အိၣ်တနံၤတဘျီ, ဒီးဖုပှၤမူအသးသနာ်န့ၣ်, အသးသနာ်လၢဒုးအိၣ်ထီၣ်ဝဲပှၤကညီတၢ်ဘူၣ်တၢ်ဘါန့ၣ် တနံၤတဘျီလၢသးသနာ်န့ၣ် အိၣ်လွံၢ်, ဖဲတဘိဒွဲလါထီၣ် 4 သီ အိၣ် 4 သီ, အဃိန့ၣ်မ့ၢ်တၢ်အိၣ်သုးအိၣ်ထီၣ်လါ လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ဖုဖိဖုလံၤတနီၤနီၤန့ၣ် မ့ၢ်တဃုသ့ၣ်ညါတၢ်ဂ့ၢ်န့ၣ်ဒီး ဘၣ်သ့ၣ်သ့ၣ် ကဒဲကဒဲကအ့ၣ်လိာ်သးသ့မး, တၢ်မ့ၢ်တၢ်တီန့ၣ် ပဘၣ်ဃုသ့ၣ်ညါ, ဒ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်ဒ်သိး ပဖုတၢ်မူ ပဖုကျဲခိၣ်သ့ၣ်တဖၣ်န့ၣ် အဝဲဆှၢဖိဆှၢလံၤ ဒီးဖုကျဲခိၣ်န့ၣ် ဒုးနဲၣ်က့ၤပှၤကညီတကလုာ်အံၤဒီး ကသ့ၣ်ညါက့ၤအထူအကျဲ, ကသ့ၣ်ညါက့ၤအယွၤအကျဲ, ကသ့ၣ်ညါက့ၤအမိၢ်အပၢ်အဖံအဖုအတၢ်စံၣ်စိၤတဲစိၤ, ကသ့ၣ်ညါက့ၤအကျိာ်အကျဲအလုၢ်အထါအဂီၢ်န့ၣ် ကဘၣ်ဒုးနဲၣ်က့ၤ အဖိအလံၤပှၤကညီလီၤ. ဒီးပဖုတၢ်မူန့ၣ် ဒ်သိးဒီးပှၤကညီဖိအံၤကမူထီၣ်က့ၤအဂီၢ်န့ၣ် အမူအဒါဒီးမၤမူထီၣ်က့ၤပှၤကလုာ်လီၤ. ဒီးကရၢကရိထီၣ်ဒီးပှၤပိာ်အခံခံဂၤလၢာ်, ဒီးဒ်အနီၢ်ကစၢ်တဲဝဲအသိးန့ၣ်ဒီး တၢ်ဘူၣ်တၢ်ဘါလၢမုၢ်နံၤအိၣ်ခံနံၤဘၣ်ဆၣ်နာ်က့န့ၣ် မ့ၢ်ဒၣ်စုစ့ၣ်စုထွဲအတၢ်မၤလီၤ. စုစ့ၣ်စုထွဲအကစၢ်န့ၣ်မ့ၢ်တဂၤဃီလီၤ. လါပှဲၤဖိမုၣ်ဂ့ၤ လါပှဲၤပှၤမုၣ်, ပမၤသူပမၤသးသနာ်ဒ်သိးသိး တနံၣ်တဘျီပမၤဃူမၤဖိးဒ်သိးသိးလီၤ. တမ့ၢ်တၢ်လၢအထီဒါလီၤတၢ်ဘၣ်. တၢ်ဝဲအံၤန့ၣ် မ့ၢ်ပတၢ်ပာ်ဖျါထီၣ်က့ၤ လၢတဟါအံၤ လၢပဖိပလံၤလၢလာ်လၢထါ ကနၢ်ပၢၢ်ဒီးကအဲၣ်လီၤကွံလီၤသး, ဒ်န့ၣ်အသိးန့ၣ်ဒီး မ့ၢ်ပတၢ်ဒုးသ့ၣ်ညါဒီးဟ့ၣ်ဂံၢ်ဘါဒီးတဲဖျါထီၣ်က့ၤအီၤ လၢပဖိပလံၤပှၤကညီဖိခဲလၢာ်အဂီၢ်န့ၣ်လီၤ. ကဲ, အဂၤတခါနီၤ, ဆၢကတီၢ်အိၣ်ဒံးဧါ. ဒီး 36 မံးနံးလံ အဝဲဒၣ် မၤလၢအဂၤတခါ ပမၤလၢခံတဘဲဒၣ်. မ့ၢ်ကန့ၣ်ဒီးလၢခံန့ၣ် ပအဲၣ်ဒိးတဲက့ၤကအံၤလီၤ. ပဆၢဂ့ၤဆၢဝါက့ၤ ပပှၤကလုာ် ပဖိပလံၤ ပပှၤကညီ တၢ်ဘူၣ်တၢ်ဘါကိးကလုာ်ဒဲး, ပမ့ၢ်ဒၣ်ပှၤမၤယွၤတၢ်ခဲလၢာ်လီၤ. ယွၤမ့ၢ်တၢ်အဲၣ်တၢ်ကွံလီၤ. ပအိၣ်လၢတၢ်စူၢ်တၢ်နာ်ဖဲလဲၣ်ဖဲလဲၣ်အပူၤန့ၣ် ပကဃုသ့ၣ်ညါက့ၤအထူအထံ, ဒီးအက့ၢ်အကီဒီးတၢ်အုၣ်က့ၤခီၣ်က့ၤအမ့ၢ်အတီအကျဲအကျိၤ, ဒီးပကအိၣ်ဃူအိၣ်ဖိး ပကအဲၣ်လီၤကွံလီၤသး, ယွၤမ့ၢ်တၢ်အဲၣ်တၢ်ကွံ, ယွၤတမ့ၢ်တၢ်အ့ၣ်လိာ်ဆိးက့ဘၣ်. ယွၤမ့ၢ်တၢ်အဲၣ်တၢ်ကွံနီၤ, ပအိၣ်ဖဲလဲၣ်ဖဲလဲၣ် ပဘၣ်အဲၣ်လီၤကွံလီၤပသးလီၤ. ပမ့ၢ်ထိၣ်လီၤသနာ်သး မ့ၢ်တဲတဲသီလီၤသးန့ၣ် ပတမ့ၢ်ပှၤမၤယွၤတၢ်မၤဘၣ်, ပမ့ၢ်ပှၤမၤမုၣ်ကီၤလံၢ်တၢ်မၤလီၤ. ယဲကဲဒီးတဲန့ၣ်မး ဒီးဘၣ်ဒိဆါပှၤကညီကိးဂၤတနီၤဒီးဝံသးစူၤဒီး ယဲကဲဒီးတဲတန့ၣ်, ဘၣ်မနုၤလဲၣ်, ယသ့ၣ်ညါလၢပှၤအါဂၤတဲဝဲဒၣ်ယွၤမ့ၢ်တၢ်အဲၣ်တၢ်ကွံန့ၣ်, ပမ့ၢ်မၤယွၤတၢ်ပဘၣ်အိၣ်ဒီးတၢ်အဲၣ်တၢ်ကွံ, ပမ့ၢ်တဲအါတဲအဂီၢ် ပမ့ၢ်ပာ်ဒ့ၣ်ပာ်ကမၣ်သး ပတမ့ၢ်ပှၤမၤယွၤတၢ်လီၤ. ယဲကဲဒီးတဲန့ၣ်, ယဲနာ်က့န့ၣ် ယမ့ၢ်တဲဒ်န့ၣ်န့ၣ် ယတမ့ၢ်အီၤပှၤမၤယွၤတၢ်, ယဲကဲဒီးတဲလၢ တၢ်စူၢ်တၢ်နာ်တၢ်ဘူၣ်တၢ်ဘါခဲလၢာ်လၢကယဲၢ်ပှၤလၢကိးလီၤသး တၢ်မၤယွၤတၢ်ခဲလၢာ်လၢအသနၢၣ်န့ၣ် ပကဘၣ်အိၣ်ဒီးလီၤ, ပဘၣ်တဲတၢ်အဲၣ်တၢ်ကွံလီၤ. န့ၣ်မး တၢ်ဘျုးလီၤ. သးအိၣ်ဆၢဂ့ၤဆၢဝါက့ၤ, မ်ယွၤတၢ်ဆိၣ်ဂ့ၤဆိၣ်ဝါလီၤကဒုးမုၢ်ဂၤက့ၤ ယပှၤကလုာ် ဒိၣ်ကံကွံသးမုၣ်ဒီးခွါ, ဒီးကီၢ်သူလ့ၤဖိမုၣ်ဖိခွါခဲလၢာ်လၢအဒိၣ်တဂၤပျဲၢ်ဆံးတဂၤ မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးတၢ်ဖှိၣ်မး. တၢ်ဘျုး.